ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢခဲလၢာ် လီၤယံၤလီၤဘူးထံသကိး ဖံဖုပၢ်သရၣ်သမါ ခိၣ်နၢ်သိၣ်ဒူဒိၣ်ဒိၣ်ဆံးဆံးခဲလၢာ်နီၤ, အီစူလါစဲးကိးဂၤဒဲး ဖျၢၣ်ဖိစီၤဖိန့ၣ် ဒူဒူပံပံ, ကဲ, ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲခဲခဲန့ၣ် ယကပာ်လီၤကဒါတၢ်ကစီၣ်လၢအသီတဝီကဒီးနီၤ, ဖဲမဟါကတနံၤနီၤ အဝဲယတဲလီၤဘၣ်ဃးလၢ အဝဲဒၣ် KTLA နီၤ အဝဲဒၣ်အပဒိၣ်ထုးထီၣ်ဝဲဒၣ် လံာ်ကွဲမုာ်မ့ၢ်ဧါနီၤ လၢ statement တဘ့ၣ်ဘၣ်ဃးဝဲဒၣ်လၢ ပှၤဖီၣ်တၢ်စုကဝဲၤကိးဒူၣ်ဒဲးနီၤ, အဝဲ PC မ့ၢ်ဂ့ၤ, DKBA မ့ၢ်ဂ့ၤ, BGF မ့ၢ်ဂ့ၤ, KNU မ့ၢ်ဂ့ၤ, KNLA ဧါ KNDO ဧါ မ့ၢ်တခီ KTLA ခဲလၢာ်ခဲဆ့မးနီၤ, ကနုာ်လီၤအိၣ်ဖှိၣ်တဲသကိးတၢ်နီၤ လၢ အဝဲသ့ၣ်တၢ်ပညိၣ်တဖုဘၣ်တဖုနီၤ တၢ်တိာ်ပာ်တၢ်ရဲၣ်ကျဲၤလၢပှၤကလုာ်အဂီၢ်နီၤ, ကဒုးထံဒုးကီၢ်နီၤ ကလဲၤဝဲဒၣ်ထံရူၢ်ကီၢ်သဲးအကျိၤအကျဲလၢပှၤကလုာ်ကန့ၢ်ဘၣ်တၢ်သဘျ့အဂီၢ်န့ၣ်နီၤ တၢ်ပာ်သူၣ်ပာ်သးနီၤ တဖုဘၣ်တဖု တဒူၣ်ဘၣ်တဒူၣ်န့ၣ်ဒ်လဲၣ်နီၤ, အဃိန့ၣ် ပဝဲပအဲၣ်ဒိးသ့ၣ်ညါနီၤ ထံဖိကီၢ်ဖိကမျၢၢ်နာ်က့န့ၣ် အဲၣ်ဒိးသ့ၣ်ညါနီၤ ခီဖျိလၢပပှၤကလုာ်န့ၣ် ဘၣ်တူၢ်ဘၣ်တၢ်ကီတၢ်ခဲနီၤ, တနၤတဖီန့ၣ် 70 ဘျဲၣ်လံမးနီၤ ဒုက္ခသည်အိၣ်ထီၣ် အဃိန့ၣ်ဒီး အခဲခဲအံၤန့ၣ်အီၤဒ်န့ၣ် ပ KTLA နီၤ လၢအဝဲဒၣ်ပဒိၣ်ဖုသူလ့ၤအီၤဒ်န့ၣ် ရဲၣ်ကျဲၤဒီးကတီၤထီၣ်ဝဲဒၣ်နီၤ ဘၣ်ဃးဒၣ်လၢ လံာ်ကွဲမုာ်တဘ့ၣ်လၢ အဝဲ ခိၣ်နၢ်အါဒံအါဂၤနီၤ တၢ်ကရၢကရိ တၢ်ပှၤဖီၣ်တၢ်စုကဝဲၤအဂၤသ့ၣ်တဖၣ် ကနုာ်လီၤအိၣ်ဖှိၣ်တဲသကိးတၢ်နီၤ ဒီးကပာ်ဖျါထီၣ်ဝဲသ့ၣ်တၢ်ပာ်သူၣ်ပာ်သးပျီပျီရှဲရှဲလၢထံဖိကီၢ်ဖိကမျၢၢ်မဲာ်ညါအဂီၢ်မးနီၤ. ဖဲမဟါက့ၤတဲလီၤလၢ ကဘၣ်တၢ်နုာ်လီၤအိၣ်ဖှိၣ်လၢ Zoom meeting န့ၣ် ဖဲလၢ အဝဲအသီ 30 နီၤ, အဝဲ 33 လါ 2000 ဒီး အဝဲဒၣ် 25 နီၤ တမ့ၢ်လၢၤဘၣ်နီၤ အဝဲသ့ၣ်ဆွ့ၣ်က့ၤဒၣ်တၢ်ဆၢကတီၢ်လၢ 31 သီကဒီး ဝံသးစူၤနီၤ, လါလၢာ်နီၤ တီတီလါလၢာ် 31 သီန့ၣ်နီၤ တဲဝဲဒၣ်ဒ်န့ၣ်မးနီၤ အဝဲသ့ၣ်ဒွးဝဲဒၣ်လါလၢာ်န့ၣ် ဆိကမိၣ်ဒၣ်လၢအသီ 30 န့ၣ် ကဲဝဲဒၣ် က့ၤကွၢ်လီၤတံၢ်န့ၣ် ဘၣ်စ့ၢ်ကီးလၢလါလၢာ် 31 သီမးနီၤ အဝဲဒၣ်တလါညါမးနီၤ 3 လါ 31 သီအံၤ အဝဲ 2025 ဝံသးစူၤနီၤ ပာ်သူၣ်ပာ်သးနီၤ ခီဖျိသးလၢမဟါယတဲလၢအသီ 30 န့ၣ် ဘၣ်သ့ၣ်သ့ၣ်န့ၣ် ပှၤကနုာ်လီၤကနၣ်ဘၣ်တနီၤလံမးနီၤ လၢ အဝဲဒၣ်သုနုာ်ကနၣ်မ့ၢ်ဝံၤန့ၣ်နီၤ က့ၤကနၣ်လီၤတံၢ်ဒၣ်တဘျီကဒီး ဝံသးစူၤဃ့ကညးသုနီၤ ခီဖျိသးလၢ ဖုသူလ့ၤနီၤ အဝဲဒၣ်ဆှၢန့ၢ်ယၤလံာ်မဟါကန့ၣ် အဝဲ ယတဲလီၤ အမၢယတဲလီၤမးနီၤ ယတဲလီၤကြေညာလီၤဝံၤလီၤဒီး အဝဲတနၤညါအံၤ ဖဲဖးဖီမုၢ်တကွၢ်မုၢ်ဝဲဆၢကဒီးလၢအသီတဘ့ၣ်လီၤ ယကွၢ်လီၤကဒါအ date န့ၣ် ဆီတလဲဝဲဒၣ်လၢ 31 သီမးနီၤ ဝံသးစူၤနီၤ အဃိန့ၣ် ပာ်သူၣ်ပာ်သးနီၤ တမ့ၢ်လၢအသီ 30 လၢၤဘၣ်နီၤ တလါညါအံၤ လၢ 31 သီမးနီၤ သုကနုာ်လီၤအိၣ်ဖှိၣ်လၢ Zoom နီၤ ထံဖိကီၢ်ဖိကမျၢၢ် အိၣ်ဝဲဒၣ်လၢကီၢ်ပူၤကီၢ်ချၢ ကီၢ်ဆၢ ဒုက္ခသည် ဘၣ်ကီဘၣ်ခဲ နီၤ refugee ခဲသ့ၣ်တဖၣ်န့ၣ်ခဲလၢာ်လီၤ ကမျၢၢ်နုာ်လီၤအိၣ်ဖှိၣ်ဒိကနၣ်သ့လီၤ နာ်က့တဘၣ်လိၣ်သုတၢ်မူၤတၢ်ဘှီးဒီး မၤသီၣ်မၤသဲတၢ်တဂ့ၤနီၤ သုမ့ၢ်နုာ်လီၤဒီး ကအိးထီၣ်သုမဲာ်သၣ် လၢ video call ဒီးအဝဲဒၣ်ပံးသုတၢ်ကလုၢ် မ့မ့ၢ်တခီ အဝဲဒၣ်နုာ်လီၤအါလီၤတဲတၢ်ဒီးကနၣ်လိာ်သးတသ့ဘၣ်နီၤ အခီပညီန့ၣ် ခိၣ်နၢ်တဂၤဂ့ၤတဂၤ ပှၤဘၣ်မူဘၣ်ဒါတဂၤမ့ၢ်တဲတၢ်ဒီးပကကနၣ် အဝဲန့ၣ်အဒ်န့ၣ် ပအဲၣ်ဒိးဒုးသ့ၣ်ညါသးဒ်န့ၣ် ယဲနာ်ယအဲၣ်ဒိး ကနၣ်ဒိၣ်မးနီၤ ဘၣ်မနုၤလဲၣ် ပဆၢမုၢ်လၢ်လၢပပှၤကလုာ် ဖီၣ်တၢ်စုကဝဲၤခိၣ်နၢ်သိၣ်ဒူခဲလၢာ်နီၤ ကအိၣ်က့ၤတၢ်ဃူတၢ်ဖိးတၢ်သးတဖျၢၣ်ဃီမးနီၤ အဝဲန့ၣ်မးတၢ်ဃူတၢ်ဖိးမုၢ်နံၤကတုၤအီၣ်ပှၤ ဒီးထံဖိကီၢ်ဖိကမျၢၢ်နာ်တၢ်မုၢ်လၢ်တၢ်တိာ်ပာ်စ့ၢ်ကီးနီၤ ကလၢထီၣ်ပှဲၤထီၣ်ဝဲ ယနာ်ဒ်န့ၣ်တပှၢ်ကတၢၢ်လီၤနီၤ အဃိန့ၣ် ဝံသးစူၤနီၤ ပာ်သူၣ်ပာ်သးနီၤ အဝဲဒၣ်ပှၤတၢ်အိၣ်ဖှိၣ်န့ၣ် ကကဲထီၣ်ကဒါလၢ 31 သီနီၤ အဝဲဒၣ် 3 လါ 2025 နီၤ လၢကီၢ် USA န့ၣ် ကဘၣ်လၢဟါလီၤခီ မ့မ့ၢ်လၢယိၤကီၢ်ကီၢ်ကၠီၣ်တဲၣ် လၢယိၤကီၢ်နီၣ်ထိၣ်န့ၣ် ဝံသးစူၤပာ်သူၣ်ပာ်သးနီၤ ဆဲးဝဲဒၣ်တၢ်ဆၢကတီၢ်လၢဂီၤခီ 7 နၣ်ရံၣ်နီၤ ဂီၤခီ 7 နၣ်ရံၣ် လၢ မဟါကတဘ့ၣ်န့ၣ် တဲဘၣ်လၢ 6 နၣ်ရံၣ်တခီမ့ၢ် ခဲခဲဆီတလဲတၢ်ဆၢကတီၢ်စ့ၢ်ကီး ဂီၤခီ 6 နၣ်ရံၣ်နီၤ 31 သီ 3 လါ 2025 နီၤ ဂီၤခီ 7 နၣ်ရံၣ်တီတီနီၤ လၢကီၢ်ကၠီၣ်တဲၣ်န့ၣ်နီၤ သုထိၣ်ကဒါသုတၢ်ဆၢကတီၢ်လၢ သုအိၣ်တၢ်လီၢ်ဖဲလဲၣ်မ့ၢ်နီၤ ထံကီၢ်အဂၤသ့ၣ်တဖၣ်မ့ၢ်ဂ့ၤနီၤ သုနုာ်လီၤကနၣ်ဖဲ Zoom တၢ်အိၣ်ဖှိၣ်ဝဲန့ၣ်နီၤ လၢကီၢ်ကၠီၣ်တဲၣ်ယိၤကီၢ်န့ၣ် ဂီၤခီ 7 နၣ်ရံၣ်နီၤ အဝဲဒၣ်လါလၢာ် 31 သီတနံၤန့ၣ်နီၤ တလါညါအံၤ 3 လါအံၤနီၤ လါမၤစးဝဲအံၤ မ်သုကနုာ်လီၤအိၣ်ဖှိၣ်ဒီး ပကနၣ်ခိၣ်နၢ် အါဒံအါဂၤ ကစံးကတိၤတၢ်ဒ်လဲၣ်ဒီး ကလဲၤသကိးဝဲဒၣ်ဆူညါဒ်လဲၣ်နီၤ တၢ်ဃူတၢ်ဖိးအကျဲဒ်လဲၣ်နီၤ ဒီးကဒုးန့ၢ်ထံဒုးန့ၢ်ကီၢ်လၢကျဲဒ်လဲၣ်နီၤ အဝဲန့ၣ် ယမုၢ်လၢ်လၢ ခိၣ်နၢ်မ့ၢ်ဂ့ၤ သုးမုၢ်သံၣ်ဘိခဲလၢာ်ခဲဆ့ ထံဖိကီၢ်ဖိကမျၢၢ်န့ၣ်နီၤ ပကဘၣ်ပျၢ်သးတၢ်ကမၣ်လီၤ. တၢ်ဃူတၢ်ဖိးအကျဲကအိၣ်လၢဘၣ်ပျၢ်သးတၢ်ကမၣ်လီၤ. နမၤကမၣ်ယၤ ယကဘၣ်ပျၢ်နတၢ်ကမၣ်, နမၤကမၣ် ယမၤကမၣ်နၤ နကဘၣ်ပျၢ်ယတၢ်ကမၣ်လီၤ. ပမ့ၢ်ပျၢ်သးတၢ်ကမၣ် ယၢ်ပာ်ယၢ်ပာ် ကိးဒံကိးဂၤဒဲး ဒီးဆီၣ်လီၤက့ၤသးကိးဂၤဒဲးမးန့ၣ် ပကမၤသကိးတၢ်ကသ့ တၢ်လဲၤထီၣ်လဲၤထီကအိၣ်ဂ့ၤနီၤ လၢပပှၤကလုာ်တၢ်မိၣ်န့ၢ်သးလီန့ၣ် ဖီတၢၣ်န့ၣ် ကတုၤအိၣ် ယဲန့ၣ်နၤသပှၢ်ကတၢၢ်လီၤနီၤ. အဝဲန့ၣ်တၢ်လၢအရ့ဒိၣ်န့ၣ် ပကဘၣ်ကွၢ်ကပာ်လီၤကသးတၢ်ဂံၢ်စၢ်ဘါစၢ် တၢ်ကီတၢ်ခဲ လၢပမၤကမၣ်တ့ၢ်လီၤသးမ့ၢ်ဂ့ၤ လၢ တဂၤဘၣ်တဂၤလၢတၢ်သူၣ်က့ၣ်သးကါ တၢ်သူၣ်ဆါသးဆါသ့ၣ်တဖၣ်န့ၣ် ပကဘၣ်ပျၢ်ပူၤလီၤက့ၤသးတၢ်ကမၣ်, ပကဘၣ်ပၢနုာ်လၢခိၣ်နူာ်ပူၤလၢၤဘၣ်, ပကဘၣ်သးပ့ၤနီၣ်ကွံာ်တၢ်သ့ၣ်တဖၣ်န့ၣ်, နၤမ့ၢ်ဂ့ၤ ယၤမ့ၢ်ဂ့ၤ, ခံခီခံကပၤလၢာ်ကိးဒံကိးဂၤဒဲး, အဝဲန့ၣ်မး ပကဖီၣ်က့ၤသးစုကသ့, တၢ်လဲၤထီၣ်လဲၤထီကအိၣ်ထီၣ်ဝဲန့ၣ် ယနာ်သပှၢ်တၢၢ်ဒ်န့ၣ်လီၤ. အဝဲန့ၣ် လံာ်ဝဲန့ၣ် ယကဖိးလီၤနံၤဒၣ်သုလၢသီတဘျီ, အိၣ်ဒီး Zoom meeting ခဲလၢာ်ခဲဆ့လီၤ. အဝဲဒၣ် Zoom meeting န့ၣ် အဝဲဒၣ် ID နီၣ်ဂံၢ်န့ၣ် ယကကွဲးလီၤဖဲယ Facebook ဖီခိၣ်, ဒီးအဝဲဒၣ် passcode န့ၣ် ယကကွဲးလီၤဖဲယ Facebook ဖီခိၣ်ဖဲန့ၣ်. မ့မ့ၢ်လၢ YouTube န့ၣ် ယက edit ထီၣ်န့ၢ်သု အဝဲဒၣ် ID နီၣ်ဂံၢ်ဖဲယတဲဒၣ်မဲာ်ညါဖဲဖဲအံၤ, ဖဲယမဲာ်ညါန့ၣ် ဒီးအဝဲဒၣ် passcode န့ၣ် ဖဲဖဲန့ၣ် သုကွၢ်ဖဲဖဲန့ၣ်, ဖဲသုနုာ်လီၤလၢ Zoom န့ၣ် သု download န့ၢ် Zoom အဝဲဒၣ်လၢ အဝဲဒၣ် app နီၤ website န့ၣ်နီၤ ဘျီဒုန့ၣ် ဒီးသုနုာ်လီၤ တၢ်အိၣ်ဖှိၣ်န့ၢ်ကိးဂၤဒဲးလီၤနီၤ. တမ့ၢ်ထဲလၢ သုးမုၢ်သံၣ်ဘိခိၣ်နၢ်သ့ၣ်တဖၣ်ဘၣ်နီၤ, ထံဖိကီၢ်ဖိကမျၢၢ်ဟီၣ်ခိၣ်ဒီတဖျၢၣ်လီၤ နုာ်လီၤန့ၢ်လၢချုးဒးသ့ၣ်တဖၣ်မ့ၢ်နီၤ. ဖဲလါလၢာ် 31 သီ လါမၤစးတလါညါအံၤ 2025 န့ၣ်မ့ၢ်နီၤ. တၢ်ဆၢကတီၢ်နီၣ်ထိၣ်န့ၣ် ပကဟံးန့ၢ်အလီၤတံၢ်န့ၣ် လၢအဝဲဒၣ်ယိၤကီၢ်ကီၢ်ကၠီၣ်တဲၣ်န့ၣ်မ့ၢ်နီၤ, လၢယိၤကီၢ်ကီၢ်ကၠီၣ်တဲၣ် အဝဲဒၣ်ဂီၤခီ 7 နၣ်ရံၣ်တတီၤဖဲန့ၣ် ဝံသးစူၤပာ်သူၣ်ပာ်သးနီၤ. အဝဲန့ၣ် ပကတဲာ်က့ၤဒၣ်တၢ်ဆၢကတီၢ် ယဲယအိၣ် မ့မ့ၢ်လၢယိၤကီၢ် 7 နၣ်ရံၣ်ဂီၤခီန့ၣ် ယအိၣ်န့ၣ်ဖဲဖဲန့ၣ် 11 နၣ်ရံၣ်, ကဲဒၣ်ဂီၤခီ 11 နၣ်ရံၣ်လၢယအိၣ်န့ၣ် ကဘၣ်ဝဲဒၣ်လၢ Monday ဂီၤခီ 11 နၣ်ရံၣ်နာ်က့ ယချုးအတချုးဒုးတဲတဘၣ်လၢၤဘၣ်နီၤ. မ့မ့ၢ်လၢဖဲအသီ 30 ဒုး ယကချုးဒံးမး, အဝဲကဲဒၣ်တၢ်အိၣ်ဖှိၣ် လၢ Sunday တနံၤဒုး, မ့မ့ၢ်လၢ အဝဲဒၣ် 31 သီတနံၤဒုးလၢယအိၣ်န့ၣ်ခီဃီၤလၢ Monday မး, Monday ဒုး ဘၣ်ဖံးဘၣ်မၤတၢ်တဲတဘၣ်ဘၣ်နီၤ, ဃ့ခွဲးမ့ၢ်န့ၣ်ဒီး ယကနုာ်လီၤကနၣ်ယဲမးနီၤ. ဘၣ်ဆၣ်သနာ်က့ ယနာ်လၢသုကမၤချုးမၤဒါသးဒီး ထံဖိကီၢ်ဖိကမျၢၢ်လၢအိၣ်ကီၢ်ကၠီၣ်တဲၣ် မ့ၢ်ဂ့ၤ, လၢအဝဲထံဆၢကီၢ်ဆၢမ့ၢ်ဂ့ၤ, လၢကညီကီၢ်သ့ၣ်တဖၣ်မ့ၢ်ဂ့ၤနီၤ, အဝဲဒၣ် သုမၤချုးသးနီၤ, ဘၣ်လၢဝဲဒၣ် Monday မးနီၤ, အဝဲန့ၣ် 31 သီလါလၢာ်တနံၤန့ၣ်မးနီၤ, ဂီၤခီ 7 နၣ်ရံၣ်တတီၤလၢကီၢ်ကၠီၣ်တဲၣ်န့ၣ်မးနီၤ, လၢထံဂၤကီၢ်ဂၤတၢ်လီၢ်တၢ်ကျဲအဂၤတနၣ်ရံၣ်တဒ်သိး သုက့ၤထိၣ်သတြီၤနၣ်ရံၣ်လၢကီၢ်ကၠီၣ်တဲၣ်ဂီၤခီ 7 နၣ်ရံၣ်န့ၣ်နီၤ, ကဘၣ်လၢသုအိၣ်ပှဲၤနၣ်ရံၣ်ပှဲၤနၣ်ရံၣ်အီၤဒုးတသ့ၣ်ညါဘၣ်မးနီၤ. အဝဲန့ၣ် မ့ၢ်ဒၣ်တၢ်ဘိးဘၣ်သ့ၣ်ညါဒီးတဲရှဲတၢ်ကဒါတဘျီကဒီးဒီးမၤလီၤတံၢ်က့ၤ မုၢ်နံၤမုၢ်သီ. အဃိန့ၣ် တၢ်အိၣ်ဖှိၣ် ID ဝဲန့ၣ် ယကကွဲးလီၤလၢယမဲာ်ညါဖဲဖဲအံၤ, လၢမ့မ့ၢ်လၢ Facebook န့ၣ် ယကကွဲးလီၤလံာ်မဲာ်ဖျၢၣ်တၢ်ဖီခိၣ်ဖဲန့ၣ်, ဒီး passcode နီၣ်ဘၢခဲလၢာ်လီၤ. တမ့ၢ်လၢမၤဟုၣ်မၤလံၣ်မၤဘျါဘၣ်, သုနုာ်လီၤကနၣ်သ့ကိးဒံကိးဒဲးလီၤ. မ့ၢ်ဒၣ်တၢ်ခွဲးတၢ်ယာ်တခါလၢပအဲၣ်ဒိးနၢ်ဟူခိၣ်နၢ်လၢဖီၣ်တၢ်စုကဝဲၤတၢ်ကရၢကရိလီၤမုၢ်လီၤဖးသ့ၣ်တဖၣ်န့ၣ် မၤသကိးတၢ်ကသ့ဒံးဧါ, တသ့လၢ သူၣ်ထီၣ်ကီၢ်သူလ့ၤဃူဃူဖိးဖိးသ့ဧါ တသ့လၢ ဘၣ်သးသ့ၣ်ညါက့ၤမးနီၤ. အဝဲန့ၣ်ဒုန့ၣ် လၢပ KTLA ပဒိၣ်ပပှၢ်သ့ၣ်တဖၣ်ရဲၣ်ကျဲၤ ဒီးအဝဲဒၣ် ကိးတၢ်အိၣ်ဖှိၣ်ဒီး အဲၣ်ဒိးသ့ၣ်ညါက့ၤ ပပှၤကလုာ်လၢဖီၣ်တၢ်စုကဝဲၤသ့ၣ်တဖၣ်န့ၣ်နီၤ, ပအဲၣ်ဒိးလၢအိၣ်ဃူအိၣ်ဖိးက့ၤ တမံၤဃီ, ပမ့ၢ်တပာ်သးတဖျၢၣ်ဃီ က့ၤအိၣ်ဃူအိၣ်ဖိးမၤသကိးတၢ်တပူၤဃီလၢၤဘၣ်န့ၣ်နီၤ, ပကဒုးလီၤပှီၢ်သုးမီၤစိရိၤန့ၣ် ခါဆူမဲာ်ညါန့ၣ် တမ့ၢ်တၢ်လၢညီလၢၤဘၣ်နီၤ, အိၣ်က့ၤလၢပကလီၤဃံကလီၤပှီၤလီၤနီၤ. အဃိန့ၣ် ပမ့ၢ်လီၤဃံၤန့ၣ် နကဂံၢ်ဆၢထၢၣ်ဒၣ်သီတဘျီကဒီးတန့ၢ်လၢၤဘၣ်နီၤ, တညီလၢၤဘၣ်. အဃိန့ၣ် ဘၣ်ပာ်သူၣ်ပာ်သး တၢ်မ့ၢ်တၢ်လၢအရ့ဒိၣ်လီၤမးနီၤ. တၢ်ပၢၢ်ဆၢန့ၣ် အိၣ်ဒၣ်လၢခီၣ်ထံးတဝီဒီးကတၢၢ်တဝီလီၤ. အဝဲန့ၣ် နမ့ၢ်လီၤဃံၤကဒါတဝီလီၤ နဂံၢ်ဆၢထၢၣ်တညီလၢၤဘၣ်နီၤ. အခဲခဲတၢ်ခွဲးတၢ်ယာ်ဂ့ၤလၢ ပဝဲပပှၤကညီကလုာ်သ့ၣ်တဖၣ်အဂီၢ် ဖးဂ့ၤညါတၢ်ခွဲးတၢ်ယာ်ဝဲနီၤ. နမ့ၢ်တဟံးန့ၢ်ဘၣ်န့ၣ် နမ့ၢ်တအိၣ်ဃူအိၣ်ဖိးဒံးဘၣ်န့ၣ် နကလဲၤအိၣ်ဃူအိၣ်ဖိးအံၤအခါဖဲလဲၣ်. အဝဲန့ၣ် သုဘၣ်ပဲာ်ထံနီၤဖးဒီး ဆိကမိၣ်ပၢနုာ်လၢသုခိၣ်နူာ်ပူၤနီၤ. အဝဲန့ၣ်အဲၣ်ဒိးဒုးသ့ၣ်ညါသုလၢကျဲအရ့ဒိၣ်တဘိန့ၣ်လီၤနီၤ. အဆိလီၤစဲးထူၣ်ဖိထူၣ်ဝဲသ့ၣ်တဖၣ်နီၤ, မုၢ်ဂၤနီၤ ယလီၤဘါဆၢဒၣ်လၢဆအိကိ လၢ KTLA ကိးဝဲဒၣ်ဆအိကိ လါလီၤသီ 30 မဲာ်နီၤ, အဝဲ 3 လါဘဲ 2025 အခါအံၤနီၤ မနၤနီၤ အဝဲဒၣ် KTLA ခိၣ်နၢ်လၢထီၣ်လီၤလဲၤလဲၤလၢကၠိနီၤ အဝဲသၢဖံးယၤလၢနီၤ ကဲထီၣ်ဝဲဒၣ် ပျိာ်ဝဲဒၣ်လၢ 30 လၢသီလါလီၤနီၤ, လီၤဝဲဒၣ်အသး 30 နီၤလါလီၤ, 30 လၢသီမးနီၤ, လၢမ့ၢ်သီ 30 လၢၤဘၣ်နီၤ ဝံသးစူၤနီၤ, 30 လၢသီမးနီၤ, ဝံသးစူၤသုဝ့ၢ်လီၤအီကိနီၤ ကိးဂၤဒဲး လၢသဲခီနီၤ ဆဖီထီၣ်ဝဲဒၣ် 7 နၣ်ရံၣ်တတီၤ ဆဖီ 7 နၣ်ရံၣ်နီၤ 30 လၢသီလၢဝဲဒၣ် သုအိၣ်လၢသဲခီလၢကဲနီၤနီၤ အခိၣ်ကၠိနီၤ ဖျၢၣ်လၢထံဂၤခီဂၤ သုတဲကဒါနၤယံၤ အခ့ခါခဲလၢာ်နီၤ မ့ၢ်ကဲလီၤသးခဲလၢာ် အံၤမ့ၢ်ယဲနီၤ အံၤမ့ၢ်သဲခီ 7 နၣ်ရံၣ် ဆဖီထီၣ်နီၤ လၢယအိၣ်နီၤ ကမ့ၢ်ဆါ 11 နၣ်ရံၣ်ယါနီၤ ဘၣ်ဝဲဒၣ်လၢတနံၤလါန့ၣ်နီၤ အခိၣ်ကၠိနီၤ ခမျၢၢ်လီၤဆဲးလီၤကျဲ အိၣ်လၢထံဆၢကီၢ်ဆၢလၢတိၤခါသဲမွဲဂ့ၤ လၢခီပညါမွဲဂ့ၤနီၤ အဝဲလၢ ဆလီၤဃၣ်ဃၣ်ညါသုဝ့ၢ်လီၤဆူနါသံကိးဂၤဒဲးလီၤ. လၢဆအိကိခိၣ်နၢ်လၢကၠိယိာ် မ့ၢ်အိကိမ့ၢ်ချါဆ့ၣ်နီၤလဲၣ် ဆူဆူဃီဖိသး မ့ၢ်ဖိသးစုပျဲၤတီသးလၢဂၤလၢဂၤ မ့ၢ်ကဲဧါလဲၤကဲဧါနီၤ မ့ၢ်သိလီၤမ့ၢ်ဆီၣ်ထီၣ်ကဒါဝဲကီၢ်သူလ့ၤယိာ် မ့ၢ်မ့ၢ်ယီၢ်မ့ၢ်နံၤအမီၢ်မီၢ်နီၤ အခိၣ်ကၠိနီၤ ဖျၢၣ်လၢဖိစူဖိအဂုၤအဂၤ DKBA BGF PC လီၤဆဲးလီၤကျဲ အသုအီက့သုသးပသံလဲၣ် လၢခမျၢၢ်ဂီၤလၢထံခီဂီၤနီၤ မ့ၢ်အသု မၤမၤပသံလဲၣ် အသု အဝဲ ယမလီၤပသံလဲၣ် အသု ယမလီၤပသံလဲၣ် အဝဲ တၢ်တိာ်ပာ်ထူသနူနီၤ ယလီၤလၢၤဘၣ်ဝဲဒၣ် ထူသနူသ့လဲၣ် အဝဲတၢ်တိာ်ပာ်နီၤ အဝဲ တၢ်ပညိၣ်နီၤ ယံာ်မးဆဲးနီၤ ပယီၤလီၤနီၤ အသုမလံၤပသံလဲၣ် စူးစါထၢၣ်စုအဂီၤနီၤ မ့ၢ်မ့ၢ်အိၣ်ဃူအိၣ်ဃီမနုၤဧါ အမ့ၢ်တၢ်ယလီၤဝဲဒၣ်အယံာ်ဒူနီၤ ဘၣ်ပျဲၤတီသးလၢဂၤလၢဂၤနီၤ နမၤမၤယဲ ယမၤမၤန နဘၣ်ကဲဖဲယၤ ယဆမါ ယဘၣ်ကဲဖဲယၤ နဆမါ ဟဲဖဲယၤအီၣ်သးဆမါအံၤ နံၤမး ဟၢဖၢဖိသးဆူ ဆူဃိဆူဃီမ့ၢ်အိၣ်ထီၣ်န့ၣ် ဟဲကဲဖၠးအသးဆူမၤအံၤလၢနံၤအံၤ အီၣ်ကဲဟၢသၢသးဖံမ့ၢ်သးဆါအသးနီၤ လၢယီၢ်ဝဲန့ၣ် ဆူဃိဆူဃီမ့ၢ်အိၣ်ထီၣ်နီၤ မ့ၢ်ယီၢ်ဒၣ်အံၤန့ၣ် ဘၣ်ခဲခါခါနီၤ လီၤခဲထီလီၤနီၤ အခွဲးအယံၤဖးဂ့ၤယါန့ၣ် ဟဲအံၤလၢဖိသးဆူအံၤလၢဃိဃီလီၤဖဲနီၤ နမလံၤအဃိဃီကဒါခါခဲလၢာ်နီၤ လၢခဲလၢာ်ဖဲနီၤ လၢယီၢ်လီၤဝဲနီၤ ခါနီၤ ပယီၤနီၤ မလီၤဃိလီၤမ့ၢ်အီၤလၢသ့နီၤ အခိၣ်ကနီၤ အယံၤဒုးအဖျၢၣ်ဖိစီၤဖိဘၣ်အဃိအဃီ ခိၣ်နၢ်သ့ၣ်တဖၣ်လၢ ဖိဆူဖိကိးဒူဒံး ကိးဖုၣ်ဒံးနီၤ မ့ၢ်ဘၣ်အဃိအဃီဝဲနီၤ ခိၣ်ကနီၤ ဖဲ 31 သီ 3 လပိုင်း 2025 နီၤ ဆၢဖီထီၣ် 9 နၣ်ရံၣ် 7 နၣ်ရံၣ် လၢအဝဲဒၣ်သးခီနီၤ ဝံသးစူၤ ခမျၢၣ်လီၤဆ့လီၤကျဲ အိၣ်လၢခီၣ်ဖၢၣ်ခီၣ် မညါဒိခါသဲလီၤဆ့လီၤကျဲ သုဝ့ၢ်လီၤဆူနၤ ခိၣ်နၢ်ကၠိမ့ၢ်အိၣ်ကိးမလီၤ ဝ့ၢ်ပသံလဲၣ်နီၤ ဟၢဝ့ၢ်သံ ဟၢမုၢ်လၢ်လၢမ့ၢ်အိၣ်ဃိအဃီ ယဲဘၣ်သးနၤဂ့ၢ်စံးလီၤန့ၣ် ဘၣ်ချီမၤဒၣ်သးကိးဂၤဒဲးယၤန့ၣ် အဝဲနီၤ ယမ့ၢ်ကျိၤလီၤပျါသုလၢ အဝဲဒၣ်ယ Facebook ဖီခိၣ်နီၤ ယမ့ၢ်က့ၤလီၤဒီးအဝဲဒၣ် Zoom ID အနၢ်ပၢ်ဖဲနီၤ ဒီးအဝဲဒၣ် passcode အနၢ်ပၢ်ဖဲနီၤ နသုဝ့ၢ်လီၤလၢ Zoom ပနီၤ သုလံာ် download ဖဲနီၤ မုၢ်နံၤမုၢ်သီဖဲ 31 သီလၢနံၤနီၤယၤနီၤ သုဆီလီၤဖဲနီၤ သုဝ့ၢ်လီၤဆူနၤနံၤလီၤ ခိၣ်နၢ်ကိးဂၤဒဲး မလီၤလီၤဆဲးချၢပသံလဲၣ် မ့ၢ်အိၣ်ဃိအဃီမ့ၢ်နံၤဒၣ်မ့ၢ်ယီၢ်ဒၣ်နီၤ အဝဲနီၤ အကဲအီၤယါဘၣ်သု ဒီး မုၢ်မတၤနီၤ လီၤဝဲလၢအသီ 30 နီၤ လၢမ့ၢ်လၢဝဲနီၤ ကဲဒၣ်လၢ 31 သီနီၤ ဝံသးစူၤနီၤ လါထီ 31 သီလါလီၤယိာ်နီၤ လါထီမ့ၢ်လါလီၤ 31 သီ 3 လပိုင်း 2025 ယိာ်နီၤ ဆၢဖီထီၣ် 7 နၣ်ရံၣ်လၢသးခီနီၤ ခိၣ်နၢ်အါဂၤ လီၤဆ့လီၤကျဲမ့ၢ်အိၣ်ကိး ချၢဒုးဆိၣ်အသးလၢ Super ဝ့ၢ်နီၤ ခမျၢၣ်လီၤဆ့လီၤကျဲဝ့ၢ်လီၤဆူနၤသံ ဒီးခဲအံၤခံပၠးသံ သုက့ၤလၢ live သံလီၤ ဆၢအီၣ်ကၠး မ့ၢ်ကိးအံၤအိၣ်နီၤ သုအီၣ်ကၠးသံလီၤ က့ၤလၢ live န့ၣ် လၢသံနီၤ ဖျၢၣ်လၢဝ့ၢ်လီၤဆူနၤဆဲးနီၤ အီသံးအီမံၤဆဲးမုၢ်ဆံးပျိၤဝဲဆိယၤနီၤ မၤသီမၤသဲဆဲးဝဲဆိယၤန့ၣ် မၤသီမၤသဲဆဲးဝဲဆိန့ၣ် လီၤလဘၣ်ဆဲးလၢဖျၢၣ်န့ၣ် ဃုကနီၤ ယစံးပၠးဘၣ်ခဲလီၤ ယမ့ၢ်မ့ၢ်ဖုမုၢ်နီၤ နမ့မ့ၢ်ချၢလီၤကဒါလၢဖျၢၣ်လၢပယီၤနီၤကဲစံးန့ၣ် Okay ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲန့ၣ် သုမ့ၢ်နုာ်လီၤလၢ Zoom န့ၣ် ဘၣ်ဃးတၢ်မူၤတၢ်ဘှီးမ့ၢ်ဂ့ၤ တၢ်သီတၢ်သဲသ့ၣ်တဖၣ် မၤသီမၤသဲတဂ့ၤနီၤ အဝဲနုာ်လီၤကစုဒုဒီး ခိးကနၣ်အီၤလၢအဂ့ၤကတၢၢ်နီၤ ပာ်လုၢ်ပာ်ပှ့ၤခိၣ်နၢ်သ့ၣ်တဖၣ်ကနုာ်လီၤ တဲတၢ်ဃူတၢ်ဖိးကျဲ တၢ်အဲၣ်တၢ်ကွံကျဲလၢ အဝဲကမၤခါဆူညါဒ်လဲၣ်မ့ၢ်နီၤ ပအဲၣ်ဒိးသ့ၣ်ညါလၢထံရူၢ်ကီၢ်သဲးတၢ်လဲၤကျဲ တၢ်ပညိၣ်တၢ်တိာ်ပာ်သ့ၣ်တဖၣ်မ့ၢ်နီၤ မ့ၢ်ကလဲၤတဲဘၣ်လၢထူသနူ ကမၣ်တစဲး အဃိန့ၣ် အဝဲဒၣ်လၢဖျၢၣ်အီၤဒီး ယတဲတဘၣ်ခဲလၢာ်ဘၣ်နီၤ ဝံသးစူၤနီၤ အဝဲန့ၣ် ဒုးသ့ၣ်ညါက့ၤသုနီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲန့ၣ် တၢ်ဆၢကတီၢ်ဆီတလဲက့ၤသးလံနီၤနီၤ မုၢ်နံၤမုၢ်သီန့ၣ် လၢအဝဲပ KTLA ကီးတၢ်အိၣ်ဖှိၣ်လၢဂီၤဖီၣ်တၢ်စုကဝဲၤ ကိးဒူၣ်ဒီးကိးဖုဒီး ဃုာ်ဒီးထံဖိကီၢ်ဖိကမျၢၢ်ကနုာ်လီၤကနၣ်ဒၣ်န့ၣ် လၢအဝဲဒၣ် 31 သီ အဝဲဒၣ် 3 လါ 2025 လါလၢာ်န့ၣ်လီၤ. အဝဲယကဖိးလီၤန့ၢ်သုတလံာ်လီၢ်သီဘျီကဒီး သုဆဲးကွၢ်ကလီၤတံၢ်လီၤဆဲးဒီးဖးတကိးဖဲန့ၣ်နီၤ. ပှၤနၢၤခိၣ်နၢ်လၢကဟဲနုာ်လီၤအိၣ်ဖှိၣ်န့ၣ် အါဒံအါဂၤဒီဒူၣ်ဒီထၢလီၤမး ပနာ်သုပှၢ်တၢၢ်လီၤမးနီၤ. ဒီးပကနၣ်သကိးအဝဲသ့ၣ်တၢ်တိာ်ပာ်တၢ်ရဲၣ်ကျဲၤ တၢ်တဲသကိးတၢ်ဃူတၢ်ဖိးကျဲဒ်လဲၣ်နီၤ. ဒီးကသူၣ်ထီၣ်က့ၤကီၢ်သူလ့ၤကီၢ်ကညီ လၢပပှၤကလုာ်ဒီကလုာ်ကန့ၢ်တၢ်သဘျ့အဂီၢ်န့ၣ်နီၤ. ပကနၣ်စၢ်ကွၢ်ဒီးအဝဲသ့ၣ် ကဆၢတဲာ်လီၤသးတၢ်ပာ်သူၣ်ပာ်သးဒ်လဲၣ်နီၤ လၢတၢ်စံးတၢ်ကတိၤဖီခိၣ်ဒီး ပဝဲကမျၢၢ်နာ်က့ ပတၢ်ခွဲးတၢ်ယာ်အိၣ် ပနုာ်လီၤန့ၣ် ကနၣ်သ့ comment လီၤ. တၢ်သ့တၢ်သံကွၢ်မ့ၢ်သုကွဲးလၢလံာ်သ့ကစီဒီလီၤနီၤ. တၢ်ဘျုးလီၤ အိၣ်ဆူၣ်အိၣ်ချ့နီၤ ဆၢဂ့ၤဆၢဝါလိာ်သးခဲလၢာ်.